ကိးဂၤဒဲး ဒီပုၢ်ဝဲၢ်ထံၣ်လိာ်ဒီးသးလၢတနံၤညါအံၤ လၢ Karen Knowledge Talk ယမံၤမ့ၢ် Million ယအိၣ်လၢ Canada BC နီၤ. တနံၤညါအံၤန့ၣ် သးအိၣ်ဟဲ share န့ၢ်လိာ်သးဒီပုၢ်ဝဲၢ်ဒီး ကျိးထံၣ်လိာ်သးဒီပုၢ်ဝဲၢ်တၢ်ကစီၣ်အခိၣ်တီ တဘျုးခါညါနီၤ. တၢ်ကစီၣ်တခါဒီး ယတဲဘၣ်သ့ၣ်ကတံာ်တာ်တစဲးဖိ ဘၣ်မနုၤဃိလဲၣ် တၢ်ဂ့ၢ်ခိၣ်တီအိၣ်ဝဲဒၣ်တခါခံခါသၢခါညါလၢ ပကဘၣ် share န့ၢ်လီၤပသးလၢတၢ်ကစီၣ်တနံၤညါအံၤန့ၣ်လီၤနီၤ. တၢ်ကစီၣ် channel န့ၣ် အဝဲဒၣ်မ့ၢ်ဝဲဒၣ် TNN ယိၤတၢ်ကစီၣ် channel အ link န့ၣ် အိၣ်ဝဲဒၣ်ဖဲတၢ်ဖီလာ်လၢ description န့ၣ် original တၢ်ကစီၣ်သန့အိၣ်ဝဲဒၣ်ဖဲန့ၣ် သုလံာ်ကွီၢ်က့ၤအိၣ်ဝဲဒၣ်လၢယိၤကျိာ်န့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ် တၢ်ကစီၣ်ခါအံၤဒုးကအိၣ်ဝဲဒၣ်တၢ်ဘၣ်ထွဲဘၣ်ဃးတၢ်ကစီၣ်ပိာ်ထွဲဒ်သိးပတဲ ပသ့ၣ်ညါတ့ၢ်အသိး ခဲခဲဟီၣ်ခိၣ်ဒီတဖျၢၣ် conflict နီၤ တၢ်သဘံၣ်သဘုၣ်လၢ အမ့ၢ်ဝဲဒၣ် Russia, UK အဝဲဒၣ် Ukraine, USA, NATO အမနုၤမတၤ ကီၢ်မုၢ်ထီၣ် လၢနတခီတပၤစ့ၢ်ကီးနီၤ ကီၢ်မုၢ် လၢနတခီပၤန့ၣ် တၢ်ဒုးတၢ်ယၤကအိၣ်ထီၣ်ဧါ မ့ၢ်တၢ်သဘံၣ်သဘုၣ်သ့ၣ်တဖၣ်န့ၣ် အဂ့ၢ်န့ၣ်လီၤနီၤ. အဃိန့ၣ် တၢ်ကစီၣ်တၢ်ပိာ်ထွဲအိၣ်ကိးမုၢ်နံၤလီၤ. အဃိန့ၣ် ပဘၣ် ပတဲလံဘျီ ပဘၣ်တဲန့ၢ်လီၤပသးလီၤနီၤ. အဃိန့ၣ် တၢ်ဂ့ၢ်န့ၣ် တကတၢၢ်ဒံးဘၣ် အဃိန့ၣ် ပဘၣ် update တၢ်ကစီၣ်သ့ၣ်တဖၣ်န့ၣ်လီၤနီၤ. အဃိန့ၣ် ပကလဲၤဆူတၢ်ကစီၣ်နီၣ်ဂံၢ်တၢန့ၣ် မ့ၢ်ဝဲဒၣ်ဖဲလါ February 8 သီ 2022 န့ၣ် လၢ TNN ယိၤတၢ်ကစီၣ်သန့စံးဝဲဒၣ်ဒ်အံၤ တဲဝဲဒၣ်ချံ Russia သုးဃီၤဝဲဒၣ်အကဘီသုးချံန့ၣ် ဃုဘ့ၣ်လဲၤဃီၤဝဲဒၣ်လၢ Black Sea နီၤ လၢပီၣ်လဲၣ်သူ, ပီၣ်လဲၣ်သူဒီးအဝဲဒၣ် Ukraine န့ၣ် တဘိလီၤအသးဘၣ်နီၤ. အဃိန့ၣ် ခဲခဲအံၤန့ၣ် Russia န့ၣ် အဝဲပျးဝဲဒၣ်တၢ်မၤကဒါမဲာ်နီၤ, အဝဲမၤဝဲဒၣ်သ့ခိၣ်နူာ်အိၣ်နီၤ, ပျးဝဲဒၣ်တၢ်မၤကဒါမဲာ်, လဲၤသုးဃီၤဝဲဒၣ် အကဘီဒုးသုးလၢ Black Sea န့ၣ် သၢဘ့ၣ်နီၤ, ဃုဘ့ၣ်, ဃုဘ့ၣ်န့ၣ် အဝဲဒၣ်ကဘီဒုးသုးနီၤ, တမ့ၢ်ကဘီဖိဘၣ်, ကဘီဒုးသုးအိၣ်ဒီးတၢ်စုတၢ်ကဝဲၤ, လၢအကဘီဒုးသုးဃုဘ့ၣ်အကျါန့ၣ် ကဘီထံကဘီနီၤ, တမ့ၢ်ကဘီယူၤဘၣ်, ကဘီသၢဘ့ၣ်န့ၣ် အိၣ်တီဝဲဒၣ်ပှၤသုးဖိပှဲၤပှဲၤန့ၣ်လီၤနီၤ. အဃိန့ၣ်န့ၣ် လဲၤသုးဃီၤဝဲဒၣ်န့ၣ် အတၢ်ပညိၣ်န့ၣ် မ့ၢ်ဝဲဒၣ်ဒ်သိးလၢ ကစးထီၣ်လီၤဝဲဒၣ် training ကဒုးလိအသးတၢ်လၢထံမ့ၢ်ဂ့ၤ လၢခိမ့ၢ်ဂ့ၤနီၤ, အလဲၤသုးဃီၤလၢ Black Sea ဘၣ်ဆၣ်သနာ်က့ အတၢ်ပၢအီၤန့ၣ် မ့ၢ်ဝဲဒၣ် Russia တၢ်ပၢ, Russia ကစၢ်ဟီၣ်ခိၣ်ဟီၣ်ဒံးဒီးအပီၣ်လဲၣ်ပီၣ်တြီၤလီၤနီၤ. အဃိန့ၣ်န့ၣ် တၢ်ပှၤထံဂုၤကီၢ်ဂၤဒီးပှၤထံဒိၣ်ကီၢ်လဲၢ်သ့ၣ်န့ၣ် ကွၢ်ကၠိဝဲဒီး Russia တဂၤအံၤ Russia တဒူၣ်အံၤမ့ၢ်အသးကမၤကီၢ်က့မတၤလဲၣ်မ့ၢ်ဧါ, မဟါကမဟါကန့ၣ် အတၢ်သဘံၣ်သဘုၣ်အိၣ်ထီၣ်လီၤအသးဒီး Ukraine ဒီး လဲၤသုးဃီၤဝဲဒၣ်အသုးဖိသံၣ်ဖိတၢ်စုတၢ်ကဝဲၤန့ၣ် လၢ Ukraine အကီၢ်ဆၢဒီးလၢ Belarus အကီၢ်ပူၤဒီးလီၤဝဲဒၣ် training ကိးမုၢ်နံၤကိးမုၢ်နံၤန့ၣ်လီၤနီၤ. အဃိန့ၣ်န့ၣ် တၢ်တဘျီညါအံၤန့ၣ် Russia ဒီးလဲၤသုးဃီၤကဒီးအကဘီဒုးသုးဒီးအသုးသ့ၣ်တဖၣ်န့ၣ် လၢ Black Sea နီၤ, တလိၤတဃီၤသးတဘိလီၤအသးဝဲဒၣ်ဒီး Ukraine နီတစဲးဘၣ်. အဃိန့ၣ်မ့ၢ်အသးကမၤကီၢ်က့မနုၤလဲၣ် မ့ၢ်အတၢ်သံကွၢ်အိၣ်ထီၣ်လၢဟီၣ်ခိၣ်ဒီတဖျၢၣ် ပှၤကွၢ်ကၠူၣ်ကွၢ်လၢာ်အီၤဒီးထံဒိၣ်ကီၢ်လဲၢ်လၢအဂုၤအဂၤသ့ၣ်တဖၣ် မ့ၢ်အတၢ်တိာ်တၢ်မုၢ်လၢ်အိၣ်ကီၢ်က့မနုၤလဲၣ် ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲဒၣ် Russia န့ၣ် အခိၣ်နူာ်ဂ့ၤ ဒ်သိးပတဲတ့ၢ်အသိးနီၤ, ကိးဘျီဒဲးလၢတၢ်ထံဒိၣ်ကီၢ်လဲၢ်ဒီးကီၢ်မုၢ်နုာ်သ့ၣ်တဖၣ်န့ၣ် တဲအီၤလၢ ပှၤကွၢ်ဝဲဒၣ် Russia သုးဃီၤဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် လၢလီၤဝဲဒၣ် practical အလီၤဝဲဒၣ် training ဒုးလိအသးတၢ်လၢထံမ့ၢ်ဂ့ၤ ခိမ့ၢ်ဂ့ၤသ့ၣ်တဖၣ်န့ၣ် တဘျီလၢ်လၢ်ပှၤမ့ၢ်တဲအီၤလၢ Russia န့ၣ် ကဒုးဝဲဒၣ် Ukraine န့ၣ် Russia န့ၣ် တတူၢ်လိာ်ဝဲနီတဘျီဘၣ်. Russia တဲဝဲဒၣ်တထံၣ်လီၢ်လီၢ်လၢသးတအၢၣ်လီၤဒီးသးတတဲလၢသးကဒုးဝဲဒၣ် Ukraine န့ၣ် နီတဘျီဘၣ်နီၤ. အဃိန့ၣ်န့ၣ် သုးသံၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်လၢယမၤအီၤ သးမၤအီၤ လၢ Belarus အပူၤမ့ၢ်ဂ့ၤ ဒီးလၢ ခဲခဲအံၤလၢ Black Sea မ့ၢ်ဂ့ၤန့ၣ် ခီပညီ တၢ်သ့ၣ်တဖၣ်န့ၣ် မ့ၢ်ဒၣ်ယနီၢ်ကစၢ်ထံအကီၢ်လီၤနီၤ. ယနီၢ်ကစၢ်ထံအကီၢ်လီၤအဃိန့ၣ်န့ၣ် ယမၤန့ၣ် တဘၣ်ဃူဘၣ်ဃးဒီးပှၤကညီနီတဂၤဘၣ်မ့ၢ်နီၤ. ခီပညီယတဒုး အဝဲဒၣ်ပှၤနီတဂၤဘၣ်နီၤ. အဃိန့ၣ်န့ၣ်ဒီး ပှၤအါဂၤဆိကမိၣ်စ့ၢ်ကီးဝဲဒၣ်လၢဒီးအမ့ၢ်နီၤ အလဲၤသုးဃီၤဝဲဒၣ်အသုးလၢ Ukraine အကီၢ်ဆၢဒီးအကီၢ်ဆၢဒီးလၢအဝဲဒၣ် Belarus န့ၣ် တၢ်ဆိကမိၣ်ဝဲဒၣ်လၢအ conflict န့ၣ် အိၣ်ဝဲဒၣ် Ukraine ဘၣ်ဆၣ်သနာ်က့ တဘျီညါန့ၣ် အဝဲလၢလဲၤသုးဃီၤဒီးအကဘီဒုးသုးဒီးအသုးဒီးလဲၤလီၤဝဲဒၣ် training လၢ Black Sea တကပၤန့ၣ် အတလိၤတဃီၤလိာ်သးဒီး Ukraine ဘၣ်အဃိန့ၣ်န့ၣ် ပှၤဆိကမိၣ်တဘၣ်စ့ၢ်ကီးဘၣ်နီၤ. အဃိန့ၣ် ခဲခဲန့ၣ် Russia န့ၣ် မၤသးဒ်သိးလၢအဝဲအဲၣ်ဒိးမၤတဒၢပှၤမဲာ်တစဲး မၤကဒါပှၤမဲာ်တစဲး ဒ်သိးလၢ ပှၤ threat လၢ Ukraine ဒီးအီၤအဘၢၣ်စၢၤတၢ်ဒုးန့ၣ် ကလီၤစှၤတစဲးနီၤ. မ့ၢ်ဝဲဒီး Russia ဒီး လဲၤပာ်လီၤအသုးလၢ Ukraine အကီၢ်ဆၢဒီးလၢ Belarus ဒီး အလဲၤမၤဝဲလၢ Black Sea က့ ကၢကလၢာ်ဒီး Ukraine လၢနခါမ့ၢ်အတၢ်ပညိၣ်အိၣ်မနုၤမနုၤလဲၣ်. ခီပညီ Russia တဲဝဲဒၣ်လၢ သးဝဲဒၣ်ပ Russia အလုၢ်အလၢ်အထူသနူအန့ၣ် လၢအဝဲဒၣ်ဟးပာ်လီၤဝဲဒၣ်သုး မၤလီၤဝဲဒၣ် training သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ် normal လၢ Russia အဂီၢ်လီၤ. မ့မ့ၢ်ထံကီၢ်လၢအတအိၣ်ဒီးတၢ်ဒုးတၢ်ယၤသ့ၣ်တဖၣ် လၢအတအဲၣ်တၢ်ဒုးတၢ်ယၤသ့ၣ် ကွၢ်ဝဲဒၣ် အဘၣ်ကိၢ်ဘၣ်ဂီၤတၢ်က့နီၤ. ပှၤမ့ၢ် ready ပှၤသးယံၤန့ၣ် ပှၤကခးနၤဆၢကတီၢ်ဖဲလဲၣ်န့ၣ် ပှၤခးသ့လီၤမ့ၢ်နီၤ. မ့ၢ်ဧါ, အဃိန့ၣ် မ့ၢ်အ ready ဧါ မ့ၢ်အလီၤ training ဧါ သ့ၣ်ညါမး. မ့မ့ၢ်လၢ Russia န့ၣ် လၢအနီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ် တဲဝဲဒၣ်လီၤလၢ သးသုးဃီၤသးသုးသးသံၣ်ဒီး သးမၤတၢ်သ့ၣ်တဖၣ်န့ၣ် မ့ၢ်ဒၣ်လၢ Russia န့ၣ် မ့ၢ်တၢ် normal လၢအဂီၢ်လၢကဘၣ်လီၤ training သုးသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် အိၣ်လၢတၢ်ဘၣ်ယိၣ်စ့ၢ်ကီး တၢ်ဂ့ၢ်တၢတခါလၢဘၣ်ဃးဝဲဒၣ်လါ February တဃိးသီ တၢ်ကစီၣ် update သးလၢ Russia သုးဃီၤဝဲဒၣ်အကဘီသုးဒီး လၢအကဘီသုးဃုဘ့ၣ်သၢဘ့ၣ်န့ၣ် တီသုးပှဲၤပှဲၤလၢလဲၤဃီၤဝဲဒၣ်လၢ Black Sea အဃိဒီး တၢ်တဲ တၢ်ပဲာ်ထံနီၤဖး တၢ်တဲသကိးဝဲဒၣ်ဘၣ်ဃးတၢ်ဂ့ၢ်တၢ်သံကွၢ်သုးဒီးအဃိန့ၣ် Russia တဲဝဲဒၣ်ဒ်န့ၣ်လီၤ. အဃိန့ၣ်န့ၣ် မ့ၢ်တၢ် normal လၢ Russia အဂီၢ်လီၤ. ဘၣ်ဆၣ်သနာ်က့ ဟီၣ်ခိၣ်ဒီတဖျၢၣ်န့ၣ် ကွၢ်န့ၣ်တလိၤဘၣ်နီၤ, တၢ်စဲးတအိၣ်ကြီကြီစ့ၢ်ကီးဘၣ်နီၤ, ဖးယံာ်လံနီၤ, အဝဲက့ၤစးထီၣ်ဒီးဖဲတယံာ်တမီၢ်ဒံးဘၣ်လီၤနီၤ, ဘၣ်ဃးလၢဟီၣ်ခိၣ်တၢ်ဒုးတၢ်ယၤတၢ်ကစီၣ်တၢ်ကဂီၤကၢ်ထီၣ်သးသ့ၣ်တဖၣ်န့ၣ်နီၤ. အဃိန့ၣ်န့ၣ် ပကလဲၤဆူနီၣ်ဂံၢ်ခံခါတခါန့ၣ် အဝဲဒၣ် လါ February ဃိးသီစ့ၢ်ကီးနီၤ, လါ February တၢ်ကစီၣ်န့ၣ် ဟဲလီၤဝဲလါ February ဃိးသီ, ဘၣ်ဆၣ်သနာ်က့ တၢ်ကစီၣ်လၢအတဲဝဲဒၣ်ဘၣ်ဃးဒီး French အကီၢ်ခိၣ်လၢပကိးဒၣ် Macron ဂၤန့ၣ်မ့ၢ် အလဲၤလီၤထံၣ်အိၣ်သကိးလိာ်သးဒီး Putin လၢ Russia ကီၢ်ခိၣ်န့ၣ် ဖဲလါ February 7 သီ ဖဲမုၢ်ဟးထီၣ်မဟါန့ၣ်နီၤ, နာ်က့တၢ်ကစီၣ်န့ၣ် ဟဲလီၤဝဲဒၣ်လၢဃိးသီ, ဘျီဒ်န့ၣ် ယဲယတဲက့ၤလၢခွံသီတနံၤညါအံၤ ဘၣ်ဆၣ်သနာ်က့တၢ်ကစီၣ်န့ၣ် အဝဲဒၣ်ဟဲလီၤဃိးသီနီၤ, အဝဲဒၣ်နွံသီန့ၣ် Macron လၢပသ့ၣ်ညါဝဲဒၣ် French အကီၢ်ခိၣ်န့ၣ် လဲၤလီၤထံၣ်အိၣ်သကိးဒီး အဝဲဒၣ် Putin န့ၣ် တဲတၢ်ဂ့ၢ်တၢ်ကျိၤမနုၤသ့ၣ်တဖၣ်လဲၣ် မ့ၢ်ဧါ. အဃိန့ၣ် အဝဲသ့ၣ်လဲၤထံၣ်လိာ်သးဝံၤလံဖဲနွံသီမုၢ်ဟးထီၣ်န့ၣ်နီၤ, တၢ်ကစီၣ်တၢ်ပိာ်ထွဲန့ၣ် ခီပညီ French န့ၣ် အဝဲဒၣ်အမၤသးဒ်အံၤမ့ၢ်နီၤ, အဃိန့ၣ်န့ၣ် အမၤသးဒ် French အကီၢ်ခိၣ်န့ၣ် မၤသးလၢ အဝဲဒၣ်န့ၣ်မ့ၢ်ပှၤတဂၤ မ့ၢ်ကီၢ်တဘ့ၣ်လၢကဘၣ်ကျဲၤဃူကျဲၤဖိးဝဲဒၣ်လၢ တၢ်ဘံၣ်စံၣ်တၢ်ဘၢၣ်စၢၤ တၢ် conflict သ့ၣ်မတၤသ့ၣ်အိၣ်သ့ၣ်တဖၣ်န့ၣ်မ့ၢ်နီၤ, အဃိန့ၣ် အဝဲကဘၣ်ကျဲၤဝဲဒၣ်နီၤ, ကဘၣ်လဲၤစံၣ်ဝဲလၢကၠိ ကဘၣ်လဲၤတဲလၢ ကဘၣ်လဲၤတဲလၢဂၤနီၤ, ဘျီဒီး French အကီၢ်ခိၣ်လၢအမ့ၢ်ဝဲဒၣ် အဝဲ Macron န့ၣ်မ့ၢ် တဲဝဲဒၣ်လၢ အဝဲဒၣ်တဲသကိးဝဲဒၣ်တၢ်ဒီး Putin န့ၣ် ဘၣ်ဃးဝဲဒၣ်လၢမ့ၢ်တဲန့ၣ် economic တၢ်မုၢ်ကျိၤဝဲၤကွာ်တပၤ ဒ်သိးလၢ ကမၤသကိးဒၣ်ကမၤဂ့ၤထီၣ်ဒီး တဲစ့ၢ်ကီးဝဲဒၣ်လၢ စီၤနီၢ်ခိၣ်န့ၣ်လၢခီပညီ တၢ်ဟဲအိၣ်ဖှိၣ်ဒီး Putin တဘျီညါ တၢ်တၢ်တိာ်တၢ်မုၢ်လၢ်န့ၣ် မ့ၢ်ဒ်သိးလၢတၢ်ကကျဲၤလၢတၢ်ဘၢၣ်စၢၤန့ၣ် ကခုၣ်လီၤကဘၣ်လီၤက့ၤဝဲ ဟီၣ်ခိၣ်ခဲခဲအံၤန့ၣ် conflict ဝဲဒၣ်ဒီး Ukraine Russia တၢ်ဂ့ၢ် US သ့ၣ်တဖၣ်န့ၣ်န့ၣ် အဃိန့ၣ်န့ၣ် ၡိပံၤပူၤ အဝဲန့ၣ်ကဘၣ်ကျဲၤတၢ်န့ၣ် တၢ်ကကျဲၤအဂ့ၤကတၢၢ်နီၤ, ဖျါသးဒ်သိးလၢအဝဲတဲတၢ်ဒီး Putin န့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဟီဒုးဘၣ်ဃးလၢ business နီၤ, business မနုၤမတၤဟီဒုး economy မနုၤမတၤဟီဒုး တတဲဝဲဘၣ်အဃိန့ၣ် ဖဲ economy ဒီး ကမၤသကိးဝဲအဂ့ၤကတၢၢ်အဃိန့ၣ် ဖူ တတဲတၢ်ဒုးတၢ်ယၤဂ့ၢ်ဘၣ်မ့ၢ်နီၤ, ကတဲလၢကဒုးတၢ်ဘၣ် အတလဲၤဆီၣ်သနံးဝဲဒၣ် အဝဲဒၣ် Putin စ့ၢ်ကီးဘၣ် လဲၤကျဲၤဝဲဒၣ်တၢ်မုာ်တၢ်ခုၣ်စိဒီး Putin တဲဝဲဒၣ်လၢသးကနၣ်တၢ်လိၤနၢ်မ့ၢ်နီၤ, အ French အကီၢ်ခိၣ် Macron ဂၤန့ၣ် ဟဲအိၣ်ဖှိၣ်ဒီးသးကနၣ်တၢ်လိၤနၢ်နီၤ, တဲစ့ၢ်ကီးဝဲလၢသးကမၤဂ့ၤကတၢၢ်နီၤ, Putin န့ၣ် တဲဝဲဒၣ် French ဒီးတဲလီၤဝဲဒၣ်လၢတၢ်ကစီၣ်ပူၤန့ၣ် သးကမၤအဂ့ၤကတၢၢ်နီၤ, သးကမၤလၢအကြၢးကတၢၢ်အဘၣ်ကတၢၢ် ဒ်သိးတၢ်ဒုးတၢ်ယၤသုတအိၣ်ထီၣ်တဂ့ၤဒီးကလီၤကဆှၣ်က့ၤဝဲကယီကယီန့ၣ်လီၤ. အဃိန့ၣ်န့ၣ် မ့မ့ၢ်လၢ Putin တဲဝဲဒၣ် မ့မ့ၢ်လၢ US န့ၣ် အတၢ်မ့ၢ်တဲဒၣ်ဒီးသးန့ၣ်မ့ၢ်နီၤ တလိၤနၢ် ကဲဆီအါအါဘၣ်မ့ၢ် အါတက့ၢ်လၢအဲၣ်ဒိးဒုးတၢ် အဲၣ်ဒိးဒုးတၢ်လီၤမ့ၢ် အဝဲန့ၣ်န့ၣ် ဟီဒီးတၢ်ကစီၣ်တဲဝဲဒၣ်ဒ်န့ၣ်နီၤ ပတသ့ၣ်ညါဘၣ်နီၤ ပှၤကညီတနီၤအိၣ်ဃူလၢ US ပှၤကညီနီၤအိၣ်ဃူမတၤသ့ၣ်ညါလၢၤဘၣ်နီၤ ကွၢ်လၢအဲၣ်ဒိးအိၣ်ဃူလီၤ ဘၣ်ဆၣ်န့ၣ်တၢ်ကစီၣ်ပာ်ဖျါဝဲဒၣ် မ့မ့ၢ်လၢ Putin တဲဝဲဒၣ်လၢ US နီၤ Biden န့ၣ်မ့ၢ် ခီပညီ Joe Biden န့ၣ် အဲၣ်ဒိးထဲတၢ်ဒုးတၢ်ယၤလီၤမ့ၢ် တဘျီလၢ်လၢ်လၢအမ့ၢ်သးတဲတၢ်ဒီး အမ့ၢ်တဲဝဲ တဲလီၤတၢ်ဆူ Putin အအိၣ်န့ၣ် ဆီၣ်သနံးဝဲဒၣ် ဖီၣ်ဃံးဝဲအဆ့ဆီဝဲအဘျီဒီး အဲၣ်ဒိးလၢတၢ်ဒုးတၢ်ယၤကကဲထီၣ်လီၤမ့ၢ် ဘၣ်ဆၣ်သနာ်က့ မ့မ့ၢ်လၢ French အကီၢ်ခိၣ်လၢ Macron ခဲအံၤန့ၣ် လဲၤတဲဒၣ်လၢ business အကျဲကမၤဒီး တၢ်ကမၤဝဲဒၣ်ဒ်သိးတၢ်ဒုးတၢ်ယၤ conflict တခါအံၤန့ၣ် ကလီၤဆှၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် တဲလီၤသးဘၣ်နၢ်ဘၣ်နၢ်လီၤနီၤ ဘၣ်ဆၣ်သနာ်က့ Putin န့ၣ် အဝဲဒၣ်တအၢၣ်လီၤဝဲဒၣ်လၢသးကထုးက့ၤသးသုးသ့ၣ်တဖၣ်န့ၣ်မး သးကကိးက့ၤသးသုးသ့ၣ်တဖၣ်န့ၣ်မးနီၤ သုးခါန့ၣ် လၢဟးဆီလီၤဝဲတၢ်လီၢ်တီၤတီၤတီၤဝးတရံးသ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲဖဲန့ၣ်ဒံးလီၤနီၤ နာ်က့ အဝဲတအၢၣ်လီၤဝဲဒၣ်လၢသးကကိးက့ၤတဘၣ် ဘၣ်ဆၣ်သနာ် ဘၣ်မနုၤအဃိလဲၣ် အဝဲဒၣ်လၢ Russia ကီၢ်ပဒိၣ်ပပှၢ်သုးသ့ၣ်တဖၣ်အကျါန့ၣ် ပှၤလၢအကဘၣ်တဲတၢ်ကစီၣ်လၢပဒိၣ်ခၢၣ်စး ထံကီၢ်ခၢၣ်စးန့ၣ် အိၣ်တဂၤမ့ၢ် အတၢ်တဂၤန့ၣ် တဲဝဲဒၣ်လၢ နာ်က့န့ၣ် ပတဲလီၤတံၢ်တသ့ဒံးဘၣ်နီၤ ပကမၤအဂ့ၤကတၢၢ်နီၤ တဲဝဲဒၣ်လၢ Russia ကမၤအဂ့ၤကတၢၢ် နာ်က့န့ၣ် တလီၤတံၢ်ဒံးဘၣ်လၢတၢ်ဒုးအိၣ်ထီၣ်တအိၣ်ထီၣ်န့ၣ် ဘၣ်မနုၤအဃိလဲၣ် ဒိးသန့ၤထီၣ်အသးလၢ ကီၢ်မုၢ်နုာ်အတၢ်ဆီၣ်သနံးအဖီခိၣ်န့ၣ်လီၤ. ဘၣ်မနုၤအဃိလဲၣ် ဒ်သိးယတဲတ့ၢ်တၢ်ကစီၣ်လၢအပူၤကွံာ်လီၤနီၤ ကီၢ်မုၢ်နုာ်သးမ့ၢ်သး US အ NATO အ Germany အ ထံကီၢ်သ့ၣ်တဖၣ်န့ၣ်အီၤဒီး အဝဲဒၣ်ဆီၣ်သနံးဝဲဒၣ် ခီပညီဆီၣ်သနံးဝဲဒၣ် pressure ဝဲဒၣ် Russia လၢတၢ်ဂ့ၢ်နွံထံၣ်လၢ မ့ၢ်ကဲထီၣ်သးန့ၣ် မ့ၢ်ဒုးဝဲဒၣ် Ukraine န့ၣ် တၢ်ကကဲထီၣ်သးကဲကဲန့ၣ် မနုၤသ့ၣ်တဖၣ်န့ၣ်အဃိန့ၣ် တဲဝဲဒၣ် ခီပညီပကကွၢ်ဒံး US ဒီးကီၢ်မုၢ်နုာ်သ့ၣ်တဖၣ်န့ၣ် မ့ၢ်အဲၣ်ဒိးဒုးန့ၣ် အဝဲသ့ၣ်ကဒုးလီၤမ့ၢ်နီၤ ဘၣ်မနုၤအဃိလဲၣ် တၢ်ဆီၣ်သနံးဝဲဒၣ် Russia န့ၣ် ဃံးတလၢမ့ၢ်အဃိန့ၣ် အမ့ၢ်တမၤလီၤကဆှၣ်ဝဲဘၣ်ဆိဒီး အဝဲဒၣ် အဝဲဒၣ်ပကဒုးစ့ၢ်ကီးလီၤ Russia ဒ်န့ၣ်အဃိန့ၣ် သးတ ready လၢသးကထုးက့ၤသးသူးသးသံၣ်ဒံးဘၣ်, အိၣ် ready သးလၢကကဒုးလီၤန့ၣ် ဘၣ်ဆၣ်သနာ်က့ ခဲအံၤကျဲၤတၢ်ကျဲၤတၢ်ဘၢဖၢလီၤမ့ၢ်နီၤ, French အီၤလဲၤလီၤထံၣ်အိၣ်သကိးဝဲဒၣ် Putin အီၤဒ်တၢတၢတဘျီလီၤ စးထီၣ်ဝဲခီၣ်ထံးလီၤအဃိန့ၣ် ယဆိကမိၣ်ကဘၣ်ဒံးတပျၢ်န့ၣ်မ့ၢ် တၢ်တဲသကိးန့ၣ် ဘၣ်မနုၤအဃိလဲၣ် ဖဲလၢ French အကီၢ်ခိၣ် Macron တဲတၢ်ဒီး Putin ဝံၤနီၤ, ဝံၤလီၢ်ခံန့ၣ် အဝဲလဲၤထံၣ်လိာ်ကဒီးသးဒီးအဝဲ Ukraine အကီၢ်ခိၣ်န့ၣ် တဘျီဃီလီၤနီၤ, ဘၣ်ဆၣ်သနာ်က့ အဝဲလဲၤထံၣ်လိာ်တဲတၢ်ဂ့ၢ်တၢ်ကျိၤန့ၣ် တၢ်တတဲအီၤဒံးဘၣ်, ဆိကမိၣ်သးအဝဲကကျဲၤတၢ်ဘၢၣ်စၢၤတဘၢၣ်ဖၢလီၤနီၤ, ဘျီတၢ်ကစီၣ်တဲစ့ၢ်ကီးဝဲဒၣ်လၢ Macron န့ၣ် လဲၤတဲတၢ်ဒီး Putin ဝံၤလီၢ်ခံန့ၣ် လဲၤဃီၤတဘျီဃီလၢ Ukraine တဲတၢ်ဒီး Ukraine ကီၢ်ခိၣ်ဝံၤလံနီၤ, တဲတၢ်ဂ့ၢ်အီၤဒီးပှၤတပာ်ဖျါဝဲဒံးဘၣ်, အတဲတၢ်ဒီး Ukraine မ့ၢ်ဝံၤ ကီၢ်ခိၣ်ဝံၤလီၢ်ခံန့ၣ် အကဘၣ်ဟဲက့ၤတဲတၢ်ဒီး အဝဲဒၣ် Putin တဘျီဒံးနီၤ, Russia ကီၢ်ခိၣ်တဘျီဒံး အဃိန့ၣ်န့ၣ် အဝဲဒၣ်န့ၣ်မ့ၢ်ပှၤစးလဲးတဂၤလၢကဘၣ်ကျဲၤဃူကျဲၤဖိးတၢ်လၢတၢ်ဘၢၣ်စၢၤနီၤ, ခဲကနံၣ် Macron န့ၣ် French အကီၢ်ခိၣ်န့ၣ် အဝဲဒၣ်ဂုာ်ကျဲးစၢးဝဲအဂ့ၤကတၢၢ်လီၤနီၤ, အဝဲအဲၣ်ဒိးကျဲၤဝဲဒၣ် ကျဲၤဝဲအဂ့ၤကတၢၢ်အဃိသတးန့ၣ် မၤဝဲဒၣ်အဂ့ၤကတၢၢ်န့ၣ်လီၤနီၤ, ဖဲအလဲၤထံၣ်လိာ်သးဖဲလါ February 7 သီ 2022 န့ၣ်လီၤနီၤ, တၢ်တဲလံာ်တဲက့ၤအဖီခိၣ်န့ၣ် အဃိန့ၣ်န့ၣ် မၤသးလၢတဲလံနီၤ, ကနၣ်ဝဲ Putin န့ၣ် ကနၣ်ဝဲဘၣ်နၢ်လံနီၤ လၢ French အကီၢ်ခိၣ်လဲၤကျဲၤဒၣ်န့ၣ် ဘၣ်ဆၣ်သနာ်က့ အတၢ်အၢၣ်လီၤအီလီၤလီၤတံၢ်လီၤဆဲးတအိၣ်ဘၣ်ဘၣ် မ့ၢ်တဲန့ၣ် အဝဲဒၣ် တၢ်အၢၣ်လီၤအီလီၤတအိၣ်လီၤတံၢ်လီၤဆဲးဘၣ်န့ၣ် ခီပညီအဒိးသန့ၤအသးဒ်လၢကီၢ်မုၢ်နုာ်တခီပၤဒ် အတၢ် pressure အတၢ်ဖီၣ်ဃံးအဖီခိၣ်ဒ်မ့ၢ်ဧါ, အဃိန့ၣ် အဝဲစုတခီဒီးဒဲသီၣ်ဘၣ်အဃိန့ၣ် ဘၣ်ကနၣ်ယဲၢ်ခီယဲၢ်ခီဒီး အဃိန့ၣ်န့ၣ် ယဆိကမိၣ်လၢ French အကီၢ်ခိၣ်န့ၣ် ကဘၣ်ဟးလူၤတဲတၢ်ဒီးကီၢ်တဘျုးဘ့ၣ်ဒ် မ့ၢ်ဘၣ်လီၢ်ဘၣ်စးခဲလၢာ်မးန့ၣ် ယဆိကမိၣ်လၢမ့ၢ် Russia ဒီးကထုးက့ၤဘၣ်ဖုးအသုးဧါနီၤ, ခဲကဲဒီးပှၤလဲၤတဲတၢ်ဒီးဝံၤနာ်က့ အဝဲတဲဝဲဒၣ်သးတအၢၣ်လီၤလၢသးကထုးက့ၤသးသုးဒံးဘၣ်, သးက ဒ်သိးလၢ training အိၣ်အသိးန့ၣ် ကလီၤဝဲဒၣ်လီၤ ဘၣ်မနုၤဃိလဲၣ် ဖဲလါ February အသီ 10 နီၤ, အဝဲသ့ၣ်ကစးထီၣ် training ဝဲဒၣ်န့ၣ်လီၤနီၤ, ဖဲလၢအလဲၤသုးဃီၤဝဲဒၣ် အကဘီဃုဘ့ၣ်ဒီးလၢတၢ်လီၢ်လၢအသုးတနီၤနီၤ အဝဲ နီၢ်ကီၢ် practice အဒိ practice သးကိးမုၢ်နံၤလီၤ, ဘၣ်ဆၣ်သနာ်က့ မ့ၢ်လဲၤလီၤဃီကစးထီၣ် ကလဲၤကလီၤဝဲဒၣ် training န့ၣ်လၢ သၢနွံအတီၢ်ပူၤန့ၣ် ကလီၤဝဲထဲမုၢ်နၤခီလီၤနီၤ, ကလီၤမုၢ်ဆါခီဘၣ်အဃိန့ၣ် တၢ်ကူၣ်ဒိၣ်မးနီၤ, အဃိန့ၣ် ပှၤလဲၤတဲအါဒီးနာ်က့ ပှၤမဲာ်ညါ အဝဲတဲတၢ်အုးကနၣ်လူၤနၢ်ကဲကဲနာ်က့ ပှၤလီၢ်ခံမၤကဲလဲၣ် ပတသ့ၣ်ညါဒံးဘၣ်အဃိန့ၣ်န့ၣ် ပဘၣ်အိၣ်ကီလၢတၢ်ပလီၢ်ပဒီ ပဘၣ် follow တၢ်ကစီၣ်နီၤ, အဝဲဒၣ် ကလီၤ training န့ၣ် သၢနွံတီၢ်ပူၤ ကလီၤဝဲဒၣ်ထဲမုၢ်နၤခီလီၤ, လီၤဆိကမိၣ်က့ၤနီၤ လၢထံလၢခိၣ် အဝဲ ဘၣ်ပလီၢ်သးနီၤ, အဃိန့ၣ် တၢ်လၢအသုးဝဲဒၣ်အသုးဒီး အတၢ်စုကဝဲၤသ့ၣ်တဖၣ်တၢ်လီၢ်တပူၤဒီးတပူၤန့ၣ် ခီပညီအဝဲမၤဝဲဒၣ်မံၤလဲၣ်မ့ၢ်နီၤ, မၤဝဲဒၣ်ဒ်သိးလၢပှၤဆိကမိၣ်အီၤလၢကလဲၤထီၣ် Ukraine န့ၣ် ကလီၤစှၤတစဲးဖိ ဘၣ်ဆၣ်သနာ်က့ မ့ၢ်အကထီၣ်ထီၣ် ပတသ့ၣ်ညါဘၣ်နီၤ, ခဲကဲန့ၣ် ပဘၣ်အိၣ်ကနၣ်လီၤနီၤ, အဝဲဒၣ်ကစီၣ်ဒုး update သးကိးမုၢ်နံၤလီၤ, အဃိန့ၣ်န့ၣ် Ukraine, sorry, Russia ကီၢ်ခိၣ် Putin ဒီး Macron လၢအကဲဒၣ် French အကီၢ်ခိၣ်န့ၣ် ထံၣ်လိာ်သးဝံၤလံနီၤ, ခဲခဲန့ၣ် French န့ၣ် အဝဲ ကျဲၤတၢ်လံမ့ၢ်နီၤ, ခီပညီကျဲၤတၢ် ကျဲၤတၢ်ဖးမုၢ်လၢလဲၤတဲဘၣ်တၢ်ဒီး Putin ဝံၤလံ, လဲၤတဲဒီး အဝဲဒၣ် Ukraine ကီၢ်ခိၣ်ဝံၤလံနီၤ, ခဲအံၤ အဘၣ်က့ၤကဒါဒီးလၢ Putin အိၣ်လီၤအဃိန့ၣ် တၢ်ကစီၣ်န့ၣ်က follow ဒံးအသးဒ်နီၤ, ဘၣ်န့ၣ်တၢ်မၤသးစ့ၢ်ကီးလၢခဲခဲအံၤန့ၣ် ဘၣ်ဃးလၢ French အကီၢ်ခိၣ် Macron န့ၣ်မ့ၢ်နီၤ, ဖျါသးဒ်သိးလၢအပူၤကွံာ်အဝဲကဲကီၢ်ခိၣ်န့ၣ် ပှၤထံဖိကီၢ်ဖိတပီၢ်ဘၣ်သးအီၤဒိၣ်ဒိၣ်ဘၣ်, အဃိန့ၣ်န့ၣ် မၤသးဒ်သိးလၢ ဆူမဲာ်ညါတလါခံလါ April အီၤဒီးတၢ်ဃုထၢကဘၣ်မ့ၢ်လၢ French န့ၣ် အဃိန့ၣ်န့ၣ် ဘၣ်သ့ၣ်သ့ၣ်လၢအဝဲန့ၣ်မ့ၢ်တလီၣ်ဖျါထီၣ်အစိကမီၤနီတမံၤဘၣ်ဒီး ပှၤတလီၢ်ကီၢ်လၢၤဘၣ် ပှၤတယွဲလၢၤဘၣ်မ့ၢ်နီၤ, အဃိန့ၣ် တၢ်တခါန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်လၢအဝဲကဘၣ်ဟးကျဲၤတၢ်တၢ်ဘၢၣ်စၢၤလီၣ်ဖျါထီၣ်တၢ်သံတၢ်ဘၣ် ခီပညီအဝဲအိၣ်စ့ၢ်ကီးဒီး leadership management လၢအကျဲၤတၢ်လၢ ပှၤတဖုဒီးတဖုကီၢ်တဘ့ၣ်ဘ့ၣ်သ့မ့ၢ်နီၤ, အဃိန့ၣ် အတၢ် sorry အတၢ်ကျဲၤတခါအံၤ မ့ၢ်ကဲထီၣ်လိၣ်ထီၣ်သပှၢ်ကတၢၢ်န့ၣ်မ့ၢ် ယဆိ အဝဲဒၣ်အနီၢ်ကစၢ်စ့ၢ်ကီးမုၢ်လၢ်ဝဲဒၣ်လၢ တၢ်ဃုထၢအသီတဘျီန့ၣ် အဝဲကဒိးဃုထၢဒံးအသးဒီးဒ်သိးလၢ ပှၤထံဖိကီၢ်ဖိအီၤ မ့ၢ်ထံၣ်ယကီၢ်ခိၣ်ဝဲကနၤမၢနီၤ, လၢညါဆိကမိၣ်လၢတကျၢၤတကျါပှၤတစဲးဘၣ် ဘၣ်ဆၣ်သနာ်က့ ဘၣ်သ့ၣ်သ့ၣ်လၢထံဖိကီၢ်ဖိန့ၣ် မ့ၢ်ထံၣ်ဝဲဒၣ်အီၤ ပှၤတဂၤကနၤမၢ ကျဲၤတၢ်လၢ ထံကီၢ် ဟီၣ်ခိၣ်ဒီတဖျၢၣ်ထံကီၢ်တဘ့ၣ်န့ၣ်မၢအဃိန့ၣ် ဘၣ်သ့ၣ်သ့ၣ်လၢ အတၢ်ခွဲးတၢ်ယာ်လၢ အကဒိးရူမဲအသးအသီတဘျီန့ၣ် ကနၢၤဒံး အဃိန့ၣ် အဝဲဒၣ်ဂုာ်ကျဲးစၢးဝဲဂ့ၤကတၢၢ်လီၤနီၤ, အဃိန့ၣ် အကစၢ်အီၤဒုး အပူၤကွံာ်အီၤဒုး ပှၤထံဖိကီၢ်ဖိတစဲးဘၣ်အဃိန့ၣ် တဝီညါဝဲလီၣ်ဖျါထီၣ်စိကမီၤအတၢ်သံတၢ်ဘၣ်နီၤ ကျဲၤဝဲဂ့ၤကတၢၢ်န့ၣ် အတၢ်မုၢ်လၢ်အိၣ်ဝဲဒၣ်လၢဘၣ်သ့ၣ်သ့ၣ်လၢ အကဒိးဃုထၢအသးသီတဘျီဒီး ပှၤထံဖိကီၢ်ဖိမ့ၢ်ထံၣ်အတၢ်သံတၢ်ဘၣ်တၢ်ကူၣ်ဘၣ်ကူၣ်သ့ အကျၢၤအခီသ့ၣ်တဖၣ်န့ၣ်ဒီး အဝဲဒၣ် ယကီၢ်ခိၣ်ဝဲစးလဲၤမၢ ဆိုတော့ ဘၣ်သ့ၣ်သ့ၣ်ပှၤကယွဲအီၤဒ်န့ၣ်လီၤနီၤ, အဃိန့ၣ်န့ၣ် မၤဝဲဒၣ်ဂ့ၤကတၢၢ်လီၤနီၤ, အဝဲ Macron န့ၣ် ဖဲဖဲန့ၣ်စ့ၢ်ကီးနီၤ တနံၤဃီန့ၣ် တၢ်အိၣ်ဖှိၣ်န့ၣ်အိၣ်ဝဲဒၣ်လၢ Russia ဒီး Russia ကီၢ်ခိၣ် Putin ဒီးအဝဲ Macron န့ၣ် လၢမဲာ်သကိးမဲာ်လီၤနီၤ တမ့ၢ်လၢ phone ဘၣ်န့ၣ်ဝံၤလံနီၤ, ဝံၤလံန့ၣ်န့ၣ် ပတၢ်ကဖှိၣ်အိၣ်စ့ၢ်ကီးအသီတခါလၢ Joe Biden ဒီး Germany အကီၢ်ခိၣ်နီၤ, Joe Biden ဒီး Germany အကီၢ်ခိၣ်န့ၣ် အဝဲဒၣ်မ့ၢ်ဝဲဒၣ် sorry မ့ၢ်ဝဲဒၣ်ပှၤသိၣ်မှံၤ ခံကီၢ်ခံဘ့ၣ်လၢမၤသကိးတၢ်ဖးယံာ် long term လံနီၤ, ခီပညီန့ၣ် လီၤတံၢ်လီၤမံလံအဃိန့ၣ် ဒ်သိးပတဲတ့ၢ်တၢ်ကစီၣ်လၢအပူၤကွံာ်အသိး Russia မ့ၢ်ထီၣ်ဒုးဝဲဒၣ် Ukraine သပှၢ်ကတၢၢ်န့ၣ် တၢ်ကပံာ်တံၢ်ဝဲဒၣ် အဝဲဒၣ် Nord Stream 2 လၢ gas အကျိၤလၢအလဲၤဝဲဒၣ်ဆူ Germany, Russia လဲၤဆှၢဝဲဒၣ် gas လၢ Germany တဘိန့ၣ် တၢ်ကပတုာ်ကွံာ်ဝဲဒၣ်စံးဘှါယံၤအကျဲန့ၣ်လီၤ. တၢ်ဂ့ၢ်တခါန့ၣ်န့ၣ် ပိာ်ထွဲထီၣ်သးဒီး အဃိန့ၣ်န့ၣ် Germany အကီၢ်ခိၣ်ဒီး Joe Biden န့ၣ် တဲသကိးတၢ် Joe Biden န့ၣ် တဲဝဲဒၣ်လၢ Germany န့ၣ် ကဘၣ်ပံးဝဲဒၣ် အဝဲဒၣ် လၢတၢ်ဒုးမ့ၢ်ကဲထီၣ်မ့ၢ်နီၤ, မ့ၢ်တကဲထီၣ်ဟီဒီးတဘၣ်တၢ်နီတမံၤ, တၢ်ဒုးမ့ၢ်ကဲထီၣ်သပှၢ်ကတၢၢ်လၢ Russia က attack ဝဲဒၣ် Ukraine န့ၣ် နကဘၣ်ပံးဝဲဒၣ် နသိကျိၤတဘိလၢနဟံးဝဲဒၣ်လၢ Russia, န gas အကျိၤတဘိလၢနဟံးဝဲဒၣ် Russia အိၣ်န့ၣ်လီၤနီၤ. ဖဲန့ၣ်မၤသးဒ်သိးလၢ Germany အကီၢ်ခိၣ်န့ၣ် အတအၢၣ်လီၤဝဲဘၣ်နီၤ, အတအၢၣ်လီၤဝဲဘၣ်. ဘၣ်မနုၤအဃိလဲၣ် တၢ်ဆီၣ်သနံးဘၣ်အီၤခဲခဲအံၤန့ၣ် Germany အကီၢ်ခိၣ်န့ၣ် အခိၣ်သၣ်ဃံဆါဝဲအိၣ်လၢတၢ်ဘၢၣ်စၢၤနီၤ, အအိၣ်လၢတၢ်ဘၢၣ်စၢၤနီၤ. ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလၢအခိၣ်သၣ်ဃံဆါန့ၣ် အကအၢၣ်လီၤဝဲဒၣ် USA န့ၣ် အကီဒိၣ်မး. ဘၣ်မနုၤဃိလဲၣ် တၢ်အဝဲဟံးဝဲဒၣ်သိကျိၤဟီဒုန့ၣ်လၢ gas အကျိၤဟီန့ၣ် ဟဲလၢ Russia ယါ. အဃိသတးန့ၣ် အမ့ၢ်အၢၣ်လီၤဝဲဒၣ် Joe Biden လၢကဒီၣ်တဲာ်ဝဲလီၤဆိဒီး အထံဖိကီၢ်ဖိအကီၢ်န့ၣ် တၢ်ကီတၢ်ခဲကဘၣ်အီၤမ့ၢ်ယါ, ဒီးနဘျီဒုတၢ်နထံဖိကီၢ်ဖိကွံာ်သံနၤလီၤလၢဆီဒံၣ်လၢလၢၢ်လီၤအသးနီၤ. အန့ၣ်ဘျီန့ၣ် အဝဲအတၢ်ကီယဲနီၤ နကသူအီၣ်က့ၤမတၤလဲၣ်မ့ၢ်ယါ, န gas အကျိၤနဟံးလၢ Russia ဒီးနီၤ, လၢအဝဲဒၣ်တမ့ၢ်ထဲ Germany အကီၢ်တဘ့ၣ်ဘၣ်, ကီၢ်လၢအဖိလၢအိၣ်လၢ Germany ကပိာ်ကပၤလၢဟံးသိသ့ၣ်တဖၣ်န့ၣ် ကဘၣ်ကီဘၣ်ဟံး gas ဒီး Russia အိၣ်သ့ၣ်န့ၣ် ကဘၣ်ကီဘၣ်ခဲဒီဒူၣ်ဒီထၢလီၤ. အဃိန့ၣ် အကစၢ်န့ၣ် တၢ်နာ်ယဲခဲခဲန့ၣ် မၤသးဒ်သိးလၢအခီၣ်ဝဲပၤန့ၣ် အိၣ်လၢချံဝဲဘ့ၣ်, အခီၣ်ဝဲပၤန့ၣ် အိၣ်ချံဘ့ၣ်, အကစၢ်ကကါလၢတၢ်ဘၢၣ်စၢၤယဲနီၤ, တၢ်ကီတၢ်ခဲဘၣ်အံၤနီၤ. အတအၢၣ်လီၤဝဲဒၣ် Joe Biden ဘၣ်မ့ၢ်နီၤ, အဝဲသူၣ်ကီသးကီဒိၣ်မးခဲခဲအံၤနီၤ. အဝဲအိၣ်တၢ်ဘၢၣ်စၢၤလၢ ဘၣ်ဃးဒီး gas အကျိၤ ပကိးလၢ Nord Stream second တဘိန့ၣ်မ့ၢ်နီၤ. အဃိန့ၣ်န့ၣ် ဖဲလၢပှၤ Joe Biden တဲအီၤ ပမ့ၢ်ကွၢ်လၢတၢ်ကစီၣ်အပူၤမ့ၢ် ဖဲလၢ Joe Biden တဲအီၤဆၢကတီၢ်န့ၣ်မ့ၢ် အဝဲကနၣ်တၢ်န့ၣ် အမဲာ်တမုာ်နၢ်တမုာ်ဘၣ်နီၤ. အအၢၣ်လီၤဝဲဒီးကီကီ တအၢၣ်လီၤကီကီနီၤ, တၢ်ကီဘၣ်သးဒိၣ်မး. ဘၣ်ဆၣ်သနာ်က့န့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် လဲၤ interview အီၤ လဲၤသံကွၢ်အီၤဝဲဒၣ်နီၤ, Germany ကီၢ်ခိၣ်န့ၣ် နဆိကမိၣ်လၢနကပံးဝဲဒၣ် သပှၢ်ကတၢၢ်ဧါ, တၢ်ဒုးမ့ၢ်ကဲထီၣ်န့ၣ် နကပံးဝဲဒၣ် gas အကျိၤဘိသပှၢ်ကတၢၢ်ဧါ ဘျီဒီး ဖဲန့ၣ်ဟီဒီး အဝဲကစံးဆၢတၢ်န့ၣ်ကီနီၤ, တၢ်ကီသူၣ်ကီသး, ပှၤတဲတမျိုး အဝဲတဲတမျိုးလီၤ, စံးဆၢတဘၣ်ဘၣ်. နာ်က့လၢတၢ်မဲာ်ညါဟီဒီး အဝဲပာ်တဲသးဒ်သိးလၢ ပာ်တဲသးဒ်သိးလၢခီပညီ သးဝဲဒၣ် US ဒီး Germany န့ၣ် မၤသကိးတၢ် long term ဖးယံာ်လံမ့ၢ်နီၤ, ဒီသိၣ်ဒီမှံၤ ဖးယံာ်လံအဃိန့ၣ် ဖဲလၢ အဝဲဒၣ်ပက US အသးလီၤပလိာ်န့ၣ် ပကမၤပိာ်ထွဲ ခီပညီ မ့ၢ်သးပလိာ်ဒီး ဘၣ်သးလီၤပလိာ်ဒ်သိးသိးလီၤမ့ၢ်ဧါ. အဃိန့ၣ် အတဲအီၤတဲဝဲဒ်န့ၣ် ကအၢၣ်လီၤဒီးတအၢၣ်လီၤဝဲဘၣ်, ပကဘၣ်ဆိကမိၣ်ဝဲတစဲးဒံး, ဘၣ်မနုၤဃိလၢအတအၢၣ်လီၤဝဲဒူဒူဘၣ်လဲၣ်န့ၣ်, နာ်က့တၢ်ကစီၣ်ပသံကွၢ်အီၤဒီးတဲဝဲကဲန့ၣ်လီၤနီၤ, ခီပညီလၢဒီသိၣ်ဒီမှံၤယံာ်လံ မၤသကိးတၢ်အဃိဒီး သးမ့ၢ်လီၤပလိာ်ဒီး ဘၣ်သးလီၤပလိာ်ဒ်သိးသိးလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲတအၢၣ်လီၤဝဲလီၤတံၢ်လီၤဆဲးလၢယကပတုာ်ဝဲဒၣ် gas အကျိၤတဘိန့ၣ်မး, ဘၣ်မနုၤအဃိလဲၣ် လၢအပူၤကွံာ်န့ၣ် gas အကျိၤတဘိန့ၣ် ကဘၣ်လဲၤခီဂာ်ဝဲဒၣ် Ukraine အကီၢ်ဝံၤမး ကလဲၤတုၤဝဲဒၣ်လၢ Germany. ဘၣ်ဆၣ်သနာ်က့ခဲခဲန့ၣ် gas Nord Stream second တဘိန့ၣ်န့ၣ် gas အကျိၤတဘိန့ၣ် တလဲၤခီဖျိဝဲဒၣ် Ukraine လၢၤဘၣ်နီၤ. အဝဲလဲၤခီဖျိဝဲတၢ်နီတမံၤလၢၤဘၣ်. အလဲၤတရံးက့ၤလၢ Ukraine အကပၤနီၤ, လဲၤလၢပီၣ်လဲၣ်အခါလး, ပီၣ်လဲၣ်အခါလးတကျါဒၣ်လီၤ လဲၤတုၤက့ၤလၢ Germany လၢ Europe လၢနခီပၤန့ၣ်လီၤ. အဃိန့ၣ်န့ၣ် အ point န့ၣ် အိၣ်ဝဲဒၣ်ဖဲန့ၣ်ထံၣ်အဃိန့ၣ် Germany န့ၣ် တအၢၣ်လီၤဝဲဒံးဘၣ်. ဘၣ်မနုၤဃိလဲၣ် တၢ်အဝဲမ့ၢ်တဒီၣ်တဲာ်ဝဲဘၣ်ဒီးသ့, ဒီၣ်တဲာ်ဝဲဒၣ်သ့, ဘၣ်မနုၤဃိလဲၣ် တမ့ၢ်လၢအလဲၤဘၣ်ဃး Ukraine နီတစဲးဘၣ်မ့ၢ်နီၤ, gas အကျိၤဘိန့ၣ် အလဲၤတလၢဆါကျးဒၣ်လီၤအဃိန့ၣ် အအိၣ်အ point န့ၣ်အိၣ်ဝဲဒၣ်ဖဲန့ၣ်ထံၣ် ပဘၣ်ပာ်သူၣ်ပာ်သးမ့ၢ်နီၤ. လၢတၢ်ဒုးမ့ၢ်ကဲထီၣ်သပှၢ်တၢၢ်လီၤ မ့ၢ်တကဲထီၣ်ဘၣ်ဟီဒုန့ၣ် ကလဲၤလၢသး normal လီၤ မ့ၢ်ဧါ. ဘၣ်ဆၣ်သနာ်က့တ normal ဒိၣ်ဒိၣ်ဘၣ်ခဲခဲန့ၣ် ခီဖျိလၢတၢ် conflict အဖီခိၣ်န့ၣ် အဝဲဒၣ်တၢ် conflict ဖဲတၢ်ဂၢၢ်ခါလၢနခီပၤတၢ်ဂၢၢ်ခါမ့ၢ်နီၤ, တမ့ၢ်လၢပအိၣ်ပာ်ဘၣ်, လၢ Europe လၢနခီပၤန့ၣ် ကဲတၢ်ဂၢၢ်ခါလၢ Russia လၢနခီပၤန့ၣ် ခဲခဲအံၤဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်န့ၣ် gas လီၤစှၤဒိၣ်မးနီၤ, gas လီၤစှၤဒိၣ်မးအဃိန့ၣ်န့ၣ် တၢ်ကစီၣ်အိၣ်တခါတဲစ့ၢ်ကီးဝဲဒၣ်လၢ ခဲခဲန့ၣ် Euro န့ၣ် ဖဲတၢ်ဂၢၢ်ခါဆၢကတီၢ်န့ၣ် အဝဲလိၣ်ဘၣ်ဝဲဒၣ် gas နီၤ, ခီဖျိလၢ Russia တၢ်သဘံၣ်သဘုၣ်အိၣ်ဒီးတၢ်ဒုးတၢ်ယၤအဃိန့ၣ် အတၢ်စံးတပျံၤအါဘၣ်အဃိန့ၣ် ဃ့ဝဲဒၣ်ဒ်သိးလၢ ဖုၣ်ခီၣ်မ့ၢ်နီၤ, ဖုၣ်ခီၣ် Japan န့ၣ် ကဆှၢန့ၢ်အီၤ gas န့ၣ်လီၤ. အဝဲဒၣ် ကျဲၤဝဲ မ့မ့ၢ်လၢ ဖုၣ်ခီၣ်ဟီဒုခဲခဲဒု ကျဲၤဝဲဒၣ်လၢကမၤစၢၤဝဲဒၣ်လီၤလီၤဆဲး ဖဲတၢ်ဂၢၢ်ခါဆၢကတီၢ်လၢ Euro သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး gas အတၢ်ဂ့ၢ်ကီတလၢတပှဲၤဘၣ်အဖီခိၣ်န့ၣ် အဝဲကကျဲၤဝဲဒၣ်လၢကမၤစၢၤဝဲ ဘၣ်ဆၣ်သနာ်က့န့ၣ် တချုးလၢကမၤစၢၤကဟ့ၣ်လီၤဝဲဒၣ် gas သ့ၣ်တဖၣ်န့ၣ် တဲဝဲဒၣ်လၢ အဆိကတၢၢ်န့ၣ် သးဘၣ်ကွၢ်လၢသးထံဖိကီၢ်ဖိ သးထံသးကီၢ်အဂီၢ်ဒံးမ့ၢ်နီၤ, သးထံသးကီၢ်မ့ၢ်လၢမ့ၢ်လီၢ်လၢလၢပှဲၤပှဲၤမး သးမ့ၢ်ဘၣ်ဆှၢန့ၢ်နၤဒီးသးကဆှၢမ့ၢ် အတဲဝဲဒၣ်ဒ်န့ၣ်မ့ၢ်နီၤ. ဖုၣ်ခီၣ်န့ၣ် နာ်က့တၢ်မုၢ်လၢ်ဒု အိၣ်လၢဖုၣ်ခီၣ်ကမၤစၢၤအီၤခဲခဲအံၤ ဘၣ်ဆၣ်သနာ်က့ မ့မ့ၢ်လၢ Russia အတၢ်ကျိၤတဘိန့ၣ် ဟီဒုလဲၤလၢ Euro လၢ Germany ပၤန့ၣ် မၤသးစံးတပီၢ်ပံၤအါဘၣ် လီၤစှၤလီၤစှၤဒိၣ်မးနးဒိၣ်မးနီၤ, ကီတၢ်သဘံၣ်သဘုၣ်မနုၤမတၤသ့ၣ်တဖၣ်န့ၣ်နီၤ. အဃိန့ၣ်န့ၣ် ဒီပုၢ်ဝဲၢ်ပဘၣ်ပာ်သူၣ်ပာ်သးတၢ်ဂ့ၢ်တခါန့ၣ် အဃိန့ၣ် Germany ဟီဒု အခိၣ်သၣ်ဃံဆါဒီးဘၣ်စၢၤနာ်က့ တဲဝဲလၢ ပကမၤသကိးအဂ့ၤတၢ်မး ဘၣ်မနုၤဃိလဲၣ်န့ၣ် တၢ်ဆီၣ်သနံးလၢတၢ် ban ဝဲဒၣ် Russia လၢတၢ်ဒုးမ့ၢ်ကဲထီၣ်သ့ၣ်တဖၣ်န့ၣ် NATO member လၢကီၢ်ဘ့ၣ် 30 န့ၣ် ပၣ်ဃုာ်ဝဲဒၣ်ဒီး US ဒီး Germany ဧါ. အဃိန့ၣ်န့ၣ် ဒ်သိးလၢတၢ်က ban ဝဲဒၣ်တၢ်ဂ့ၢ်နုၢ်ထံၣ်လၢယတဲမဟါတခါန့ၣ် ယကဒုးဘၣ်ဘျးစ့အီၤဒီးယတၢ်ဂီၤမူလၢအကတၢၢ်ဖဲခဲကအုးနီၤ က့ၤကွၢ်က့ၤ တၢ်ဂ့ၢ်နုၢ်ထံၣ်တခါန့ၣ် ခီပညီ မ့ၢ်ဝဲဒၣ်ပှၤ ပၣ်ဃုာ်ဝဲဒၣ်ဒီး NATO member US ဒီး Germany သ့ၣ်တဖၣ်န့ၣ် အသးလီၤပလိာ်လၢ တၢ်ဒုးမ့ၢ်ကဲထီၣ်န့ၣ် က ban ဝဲဒၣ်ဒ်န့ၣ်လီၤ. အဃိန့ၣ်န့ၣ် အဝဲသ့ၣ်အသး တၢ်လၢ US ဒီး Germany န့ၣ် အဒီသဒၢမှံၤဖးယံာ်လံအဃိန့ၣ် အသးလီၤပလိာ်ထီဘိလီၤနီၤ. အသးလီၤ ကမၤတၢ်မံၤန့ၣ်သးပလိာ်လီၤ. အဃိန့ၣ် Russia တၢ်ဂ့ၢ်ကီခဲခါနာ်က့န့ၣ် အဝဲအသးလီၤပလိာ်လီၤ. ဘၣ်ဆၣ်သနာ်က့ Germany အီၤဒ်န့ၣ် ကယဲၢ်မ့ၢ်ဝဲဒၣ်လၢ ခီပညီ US တဲဝဲဒီး အဝဲဒၣ် NATO သ့ၣ်တဖၣ်န့ၣ် တဲဝဲဒၣ်အဖီခိၣ်န့ၣ် အ follow ဝဲဒီးမၤထွဲဝဲတၢ်ထံၣ်လီၤပလိာ်လီၤ. ဘၣ်ဆၣ်သနာ်က့န့ၣ် တၢ်ကီသူၣ်ကီသးဘၣ်လၢ gas အကျိၤတဘိလီၤနီၤ. န gas ကျိၤတဘိန့ၣ်အိၣ်န့ၣ် နနာ်မး နထံဖိကီၢ်ဖိ နသးမၤဒ်လဲၣ် မၤအိၣ်မူသ့လၢၤဘၣ်နီၤ. အဃိန့ၣ်န့ၣ် နသူ gas န့ၣ် တၢ်လီၢ်ကိးပူၤဒဲးလီၤနီၤ. နဖီအီၣ်တၢ်မ့ၢ်ဂ့ၤ မ့ၢ်မနုၤ အဝဲဒၣ် ဖီအီၣ်တၢ်မ့ၢ်ဂ့ၤ နတ့ထီၣ်တၢ်မ့ၢ်ဂ့ၤ နတ့အီၣ် nuclear မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ် နကလိၣ်ဘၣ်ဝဲဒၣ် gas လၢတၢ်လီၢ်ကိးပူၤဒဲးလီၤနီၤ. အဃိန့ၣ်န့ၣ် အဝဲဒၣ် Germany အကီၢ်ခိၣ်ခိၣ်သၣ်ဃံဆါနီၤ နာ်က့ပအိၣ်ခိးကနၤနီၤ တၢ်ကစီၣ်တၢ်ပိာ်ထွဲကတဲဝဲဒ်လဲၣ်နီၤ. ပတဆၢမုၢ်လၢ်ဂီၤလၢတၢ်ဒုးတၢ်ယၤကဲထီၣ်ဘၣ်နီၤ တကဲထီၣ်ဘၣ်နာ်က့ဒီး မ့ၢ်သးဘှါရှဲဒီးဘှါရှဲအီၤခဲခဲနီၤ ခဲခဲကိၢ်ကိၢ်လၢၤလၢၤလီၤ. ပှၤလၢအမ့ၢ်ပာ်သူၣ်ပာ်သးဝဲဒၣ် international news န့ၣ် ခဲခဲန့ၣ်တဘီၣ်ဘၣ်နီၤ. ပှၤလၢမ့ၢ်တပာ်သူၣ်ပာ်သးဘၣ်ဒီး ဆိကမိၣ်တဘၣ်တၢ်နီတမံၤဘၣ်နီၤ. အဃိန့ၣ် အိၣ်ဒၣ်လၢယရှဲန့ၢ်လိာ်သးဒီပုၢ်ဝဲၢ်န့ၣ်လီၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်ဖဲလါ February 8 သီ 2022 န့ၣ် တၢ်ဂ့ၢ်ခိၣ်တီခံခါလၢ အဝဲဒၣ် Russia Putin ဒီး Macron လၢအကဲဝဲဒၣ် French ကီၢ်ခိၣ်တၢ်ထံၣ်လိာ်သး ဒီး Joe Biden ဒီး Germany အတၢ်ထံၣ်လိာ်သးတၢ်ဂ့ၢ်တၢ်ကျိၤခံခါန့ၣ်လီၤနီၤ. အဃိန့ၣ် အအိၣ်ဒံးတခါဒံးတၢ်ကစီၣ်နီၤ ယတဲဒၣ်ဒီးယံာ်တစဲးဖိဝံသးစူၤလီၤနီၤ ဒီပုၢ်ဝဲၢ် ကဲဝဲဒၣ်လၢပကဘၣ်ရှဲန့ၢ်လိာ်သးလီၤ. ဖဲတနံၤညါအံၤ 9 သီလါ February 2022 န့ၣ် ယထံၣ်လီၤဝဲဒၣ်တၢ်ကစီၣ် update သးတခါလၢ Ukraine အကီၢ်ခိၣ်န့ၣ် ဃ့ထီၣ်ဝဲဒၣ်တၢ်မၤစၢၤလၢ USA လၢ Joe Biden အအိၣ်န့ၣ် လၢကမၢဝဲဒၣ်လၢအကဟဲဆှၢလီၤန့ၢ်ဝဲဒၣ် အတၢ်စုတၢ်ကဝဲၤဖးဒိၣ်ဒ်သိးလၢ လၢအဝ့ၢ်ခိၣ်လၢ Kyiv ဒ်မ့ၢ်နီၤ ဒ်သိးလၢ အဒိကအိၣ်ကတီၤသးလၢ Russia မ့ၢ် attack အီၤလၢ drone မ့ၢ်ဂ့ၤ, လၢကဘီယူၤဟဲကွံာ်လီၤမ့ၣ်ပိၢ်မ့ၢ်ဂ့ၤ, လၢ missile ကျိဖးဒိၣ်မ့ၢ်ဂ့ၤန့ၣ် ခီပညီလီၤကီဝဲဒၣ်တၢ်စုတၢ်ကဝဲၤဖးဒိၣ်တခါလၢ အဖီၣ်ဝဲဒၣ် radar န့ၣ်မ့ၢ် ဒ်သိးတၢ်မ့ၢ်ဟဲန့ၣ် ကခးဖျိးဆိဝဲ တၢ်မ့ၢ်ဟဲန့ၣ် သ့ၣ်ညါဝဲဒၣ်ခးပိၢ်ဖးဆိဝဲအုးတၢ်တခါန့ၣ်မ့ၢ် အတၢ် အလိၣ်ဘၣ်ဝဲအဃိန့ၣ်န့ၣ် လၢအပူၤကွံာ်န့ၣ် ဒ်သိးပတဲတၢ်ကစီၣ်န့ၣ်မ့ၢ်ဧါ, အဃ့ဝဲဒၣ် အပှ့ၤဃ့ပှ့ၤလၢ အံၣ်စရ့လးအိၣ် အံၣ်စရ့လးဆါန့ၢ်အီၤဘၣ်နီၤ, အဃ့ပှ့ၤလၢထံကီၢ်ဖိတဘ့ၣ်ခံဘ့ၣ်ဖဲန့ၣ် ပှၤတဆါန့ၢ်အီၤနီတဂၤဘၣ်အဃိန့ၣ် အဝဲခိၣ်သၣ်ဃံဆါနီၤ Russia ကီၢ်ခိၣ်န့ၣ် တၢ်တဲသကိးအိၣ်နာ်က့န့ၣ် တၢ် ready န့ၣ် ကဘၣ်အိၣ်စ့ၢ်ကီး အဃိန့ၣ် အဝဲဃ့ထီၣ်ဝဲဒၣ် US တၢ်မၤစၢၤလၢ ကဆှၢဃီၤန့ၢ်ဝဲဒၣ်တၢ်စုတၢ်ကဝဲၤလၢ ကဒီသဒၢဝဲဒၣ်အဝ့ၢ်ခိၣ်တဖျၢၣ်န့ၣ် လၢတၢ်က attack အီၤတဖျၢၣ်န့ၣ် ကဖီၣ်တၢ်စုတၢ်ကဝဲၤန့ၣ် ဖးဒိၣ်ညါနီၤ, အကဲ ဒ်သိးကျိတကလုာ်လီၤမ့ၢ်နီၤ, ဒ်သိးလၢကျိဖးဒိၣ်တကလုာ်လၢ ပှၤမ့ၢ်ဟဲ attack နၤန့ၣ် ခးပိၢ်ဖးဆိအကကွံာ်တၢ်တခါန့ၣ်မ့ၢ်နီၤ, ပကိးလၢမံၤတဘၣ်ဘၣ်. အဃိန့ၣ်န့ၣ် ဃ့ဝဲဒၣ်တၢ်မၤစၢၤန့ၣ်လီၤ. ဒီးဖဲန့ၣ်အီၤဒုး USA နီၤ Joe Biden စ့ၢ်ကီးအီၤဒုး တဲဝဲဒၣ် တၢ်ဃ့ထီၣ်တခါအံၤဒီး သးကပာ်သူၣ်ပာ်သးနီၤ, သးကပာ်သူၣ်ပာ်သးဘၣ်ဆၣ်သနာ်က့ အတဆှၢလီၤဝဲဒံးဘၣ်. ဘၣ်မနုၤဃိလဲၣ် USA န့ၣ် ကဘၣ်ဆိကမိၣ်ဝဲဒံးမ့ၢ်ဧါ, ခဲခဲအံၤဒီးပှၤလဲၤကျဲၤနၤ ဒ်သိးလၢပတဲတ့ၢ်အသိး French အကီၢ်ခိၣ်န့ၣ် လဲၤကျဲၤဝဲဒၣ် တၢ်မုာ်တၢ်ခုၣ်ဒီး Russia မ့ၢ်ဧါ, အဃိန့ၣ် အဝဲကဘၣ်ကနၣ်ထံတၢ်ဒံးမ့ၢ်ဧါ, အဃိန့ၣ် မ့ၢ်အတၢ်ကျဲၤန့ၣ် အလိၤနၢ်တလိၤနၢ် ကဲလဲၣ်ကဲလဲၣ်န့ၣ် အဝဲဒၣ် French န့ၣ် အကီၢ်ခိၣ်န့ၣ် အကဘၣ်က့ၤတဲဒၣ် Joe Biden တၢ်တၢ်လီၤနီၤ, အကဘၣ်ဟးတဲဒၣ်ကီၢ်တဘျုးဘ့ၣ်ဒံးလၢတၢ်ဃူတၢ်ဖိးတၢ်ဘၢၣ်စၢၤနၤဘၣ်ဃး ဟးတဲဒၣ်ပှၤကညီတဘျုးဂၤဒံး. အဃိန့ၣ် ဖျါသးဒ်သိးလၢ Joe Biden နီၤ USA န့ၣ် မ့ၢ်သးဆှၢဃီၤဝဲသပှၢ်တၢၢ်န့ၣ် ဆှၢဝဲသ့, ဘၣ်ဆၣ်သနာ်က့ ခီတၢ်ကျဲၤဘၢၣ်စၢၤန့ၣ် နမ့ၢ်လဲၤမၤလီၤကဲန့ၣ် Russia နာ်က့န့ၣ် အဝဲ ကဃံးထီၣ်လီၤမ့ၢ်ဧါ. အဃိန့ၣ်န့ၣ် ဖဲလၢပှၤကျဲၤတၢ်ဘၢၣ်စၢၤန့ၣ် နကဘၣ်အိၣ်ပာ်စၢၤမ့ၢ်ဧါ, ပှၤကျဲၤတၢ်မုာ်တၢ်ခုၣ်အဘၢၣ်စၢၤဟီဒုးန့ၣ် နမ့ၢ်လဲၤဆှၢအီၤထီၣ်နတၢ်စုကဝဲၤတတံၤန့ၣ် ဖျါသးဒ်သိးလၢ အတခုၣ်လီၤကဘၣ်လီၤတလီၤကဆှၣ်ဘၣ်မဲာ်ညါန့ၣ် အကကိၢ်ဒိၣ်ထီၣ် ကဃံးဒိၣ်ထီၣ် ကဆူၣ်ဒိၣ်ထီၣ်ဒံး. အဃိန့ၣ် ပှၤကျဲၤတၢ်ဂၤန့ၣ် ယခီပညီတအိၣ်ဘၣ်. အဃိန့ၣ်န့ၣ် အဝဲဒၣ် Joe Biden န့ၣ် USA န့ၣ် ကနၣ်ထံဘၣ်စၢၤလီၤ တဲဝဲဒၣ်လၢသး နတၢ်န့ၣ်သးကဖံး ကဲလဲၣ်သးက ဆိကမိၣ်မ့ၢ်နီၤ သးကကျဲၤအဂ့ၤတၢ် ဘၣ်ဆၣ်သနာ်က့ ခဲအံၤတဆှၢဃီၤဝဲဒံးဘၣ်. ဘၣ်ကနၣ်လၢတၢ်အိၣ်ဖှိၣ် အဝဲဒၣ်တၢ်တဲသကိးဖီခိၣ် စပွဲဖီခိၣ်ဒံးနီၤ ဒ်န့ၣ်အသိးမ့ၢ်နီၤ. ခံမံၤတမံၤအီၤဒုးဘၣ်ဃးလၢပတဲခဲကဲ ဟီၣ်ခိၣ်ဒီတဖျၢၣ် ဒ်သိးလၢအပူၤကွံာ်တၢ်ကစီၣ်ယတဲတခါလၢဘၣ်ဃးလၢ cyber နီၤ Russia န့ၣ် USA န့ၣ် တဲဝဲဒၣ်လၢ Russia န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢက attack ဝဲဒၣ်မ့ၢ်ဧါ အဝဲဒၣ်အ cyber နီၤ. တၢ်လၢ cyber န့ၣ် ဘၣ်ဃးလၢ computer network မ့မ့ၢ်တဲလၢ computer network န့ၣ် ဘၣ်ဃးခဲလၢာ်လီၤနီၤ. ဘၣ်ဃးလၢနထံကီၢ် information အဝဲဒၣ် cyber န့ၣ် တဲလၢပှၤကညီကျိာ်တဲကိးယနီၤ. ဘၣ်ဒီးဒ်သိးလၢပှၤမၤဝဲဒၣ်ယဲ currency က့ ပှၤမၤဝဲဒၣ် crypto အ forex အတၢ်သ့ၣ်တဖၣ်န့ၣ် အလဲၤခီဖျိ cyber ခဲလၢာ်လီၤမ့ၢ်နီၤ. တၢ် line internet, internet မ့ၢ် computer network ဖးဒိၣ်တခါမ့ၢ်နီၤ cyber န့ၣ် အဝဲဒၣ် ဘၣ်သ့ၣ်သ့ၣ်ပှၤကညီတနၢ်ပၢၢ်ဘၣ်တၢ်တခါ ဘၣ်ဃးလၢထံကီၢ်သ့ၣ် အဝဲသ့ၣ် trick ဝဲဒၣ်က့ဧါ investment တၢ်ကျါန့ၣ်မ့ၢ် ဘျီပှ့ၤဝဲဒၣ် crypto သ့ၣ်တဖၣ်န့ၣ် ခီဖျိ ကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်မၤဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ်န့ၣ် အဝဲဒၣ် ခဲခဲအံၤ cyber company သ့ၣ်တဖၣ်လၢအမၤသကိးတၢ်ဂီၤခိၣ်ချၢဒီဖျၢၣ်န့ၣ် အဝဲသ့ၣ်န့ၣ် ကဘၣ်စးထီၣ်ပလီၢ်သးလံ ဘၣ်မနုၤအဃိလဲၣ် နၢ်ဟူဝဲတၢ်ကစီၣ်လၢ Russia န့ၣ် ကအဲၣ်စး က attack ဝဲဒၣ် cyber လၢ Ukraine အတၢ်နီၤ, Ukraine အ cyber န့ၣ် လၢသ့ၣ်တဖၣ်န့ၣ်အဃိန့ၣ်န့ၣ် အဝဲဒၣ် ထံကီၢ်တမ့ၢ်ထဲ Ukraine ထံကီၢ်လၢအဂၤလၢ ထံကီၢ်ကိးဘ့ၣ်န့ၣ် အဝဲသ့ၣ်စးထီၣ်ပာ်သူၣ်ပာ်သး မ့ၢ်ဘၣ်ဃးလၢ cyber မ့ၢ်ဟဲဝဲခီဖျိဝဲဒၣ်လၢ Russia ပာ်န့ၣ် အဝဲသ့ၣ်ကဘၣ်သမံသမိးကွၢ်ထွံမူနီၤ ဘၣ်မ့ၢ်ကအိၣ်ကဟဲလၢ ကဲလၢ fraud မ့ၢ်နီၤ တၢ်တဂ့ၤတၢ်တဝါ တၢ်ဟုၣ်အဘျၣ် တၢ်လီၤမူလီၤမၢ် ဘၣ်မနုၤအဃိလၢအဝဲသ့ၣ်တဖၣ်န့ၣ် ဒ်သိးလၢ 2000 လၢ Ukraine မ့ၢ်နီၤ, Ukraine န့ၣ် အဝဲသ့ၣ်ပှ့ၤဝဲဒၣ် crypto နီၤ လၢ 2018 န့ၣ် အဝဲဒၣ် 2018 တုၤဃီၤလၢ 2021 လၢခီပၤန့ၣ် အဒိးန့ၢ်ဝဲဒၣ်စ့လၢ US dollar န့ၣ် အိၣ်ဝဲဒၣ် ခံကကွဲၢ်အဘျဲၣ်ညါမ့ၢ်နီၤ, ဘျီဒီးစ့သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်လၢကမၤဂ့ၤထီၣ်ဝဲဒၣ်တၢ်စုတၢ်ကဝဲၤ တၢ်ကျိသံပှာ်သၣ် မနုၤအမတၤ drone အကဘီယူၤကွၢ်တၢ်လိၣ်သ့ၣ်တဖၣ်န့ၣ်မ့ၢ် စ့တကျါန့ၣ် အဝဲသ့ၣ်လဲၤသူဝဲဒၣ်လၢပအလဲၤပှ့ၤအါဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤနီၤ. အဃိန့ၣ်န့ၣ် cyber တခါန့ၣ် ခီပညီခဲခဲအံၤန့ၣ် Russia န့ၣ် အခိၣ်နူာ်ဂ့ၤမးနီၤ, အကတီၤထီၣ်သးလၢအကဒုးတၢ်လၢပှၤကညီ, ဘျီဒီးခံမံၤတမံၤန့ၣ် အဝဲဒုးတၢ်န့ၣ် ပတဲတမံၤလၢ computer network နီၤ, အဝဲကဟးအိၣ်ဟုၣ်ဒီးပှၤ information ကမၤလီၤမၢ်ဝဲဒၣ်ပှၤကျိၣ်ပှၤစ့သ့နီၤ ဘၣ်ဃးလၢ cyber သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်န့ၣ် cyber company လၢအအိၣ်သ့ၣ်တဖၣ်မ့ၢ်ဂ့ၤ လၢပှၤလၢသူဝဲဒၣ် cyber ကီၢ်တဘ့ၣ်တဘ့ၣ်န့ၣ် အဂုာ်ကျဲးစၢးခဲအံၤဒီသဒၢသး protect အသးလၢ ကယဲၢ်မ့ၢ် line မ့ၢ်ဟဲဝဲဒၣ်လၢ Russia န့ၣ် ဘၣ်ပလီၢ်သးဒိၣ်မးနီၤ, က attack ဝဲဒၣ်အဝဲသ့ၣ်ကမၤဟးဂီၤဝဲဒၣ် cyber အ line computer network သ့ၣ်တဖၣ်န့ၣ်မ့ၢ် အဃိန့ၣ်န့ၣ် မ့ၢ်က့လီၤမၢ်သ့သ့နီၤ, ပှၤကညီလၢအမ့ၢ်ပှ့ၤ crypto သ့ၣ်န့ၣ် က့လီၤမၢ်သ့သ့ ကဆူသ့သ့မ့ၢ် အဃိန့ၣ် မ့ၢ်တၢ်ဂ့ၢ်တခါစ့ၢ်ကီး ခဲခဲန့ၣ် ဖျါသးဒ်သိးလၢ Russia န့ၣ် attack ဝဲ က attack တၢ်န့ၣ် ကျဲခံဘိနီၤ, လၢနီၢ်ကစၢ်တဘိ ဒီးလၢ computer network line တဘိနီၤ. အဃိန့ၣ်န့ၣ် အဝဲဒၣ်ခိၣ်နူာ်ဂ့ၤနီၤ Russia န့ၣ် အဃိန့ၣ် တဲအီၤဒု တဲအီၤဒု တဒုးတၢ်ဘၣ် သးတမၤဘၣ်နီၤ, နက ready ထီၣ်သးဒုကိးမုၢ်နံၤလီၤနီၤ, practice သးဒီယုၢ်လီၤနီၤ. အဃိန့ၣ် ပဘၣ်ပာ်သူၣ်ပာ်သးတၢ်ဂ့ၢ်တခါန့ၣ် ဒီပုၢ်ဝဲၢ် တနံၤညါဒ်ယတၢ်ထီတစဲးနီၤ ဝံသးစူၤလီၤ, ထီနာ်က့ ဘၣ်တၢ်ဂ့ၢ်သ့ၣ်တဖၣ်န့ၣ် အမ့ၢ်ရ့ဒိၣ် ယကခွဲးအီၤလၢ ယကခွဲးအီၤလၢတၢ်ကစီၣ်ခံဘဲးဒီး ယခွဲးအီၤတသ့ဘၣ်, ဘၣ်မနုၤဃိ အဝဲဘျးစဲလီၤသး အဝဲဘျးလီၤသးအဃိသတးန့ၣ် အဝဲဒၣ် ပဘၣ်တဲအီၤတဘျီဃီလီၤနီၤ, ကနၣ်ကီး ဂ့ၤစၢၤကနၣ်ကီးကယီကယီမ့ၢ်နီၤ. အဃိန့ၣ် ပကတဲပာ်စၢၤတၢ်ကစီၣ်အပှဲၤအံၤလီၤ. တနံၤညါအံၤ တၢ်ကစီၣ်ဘၣ်ထွဲလၢ အဝဲဒၣ်လါ February 7 လါ February 8 သီ 9 သီ န့ၣ်မ့ၢ်နီၤ. အဃိန့ၣ် ပကထံၣ်လိာ်သးလၢလီၢ်ခံတဘျီ, တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး.